ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိခဲလၢာ်ခဲဆ့, ခိၣ်နၢ်သရၣ်သမါ မိၢ်ပၢ်ဖံဖု ဖိဒိၣ်ကၢ်လံၤ ကိးဒံကိးဂၤဒဲး, တနံၤညါယဟဲ ကဘဲစဲးဖိနီၤ ဟဲက့ၤတၢ်လီၤဘှံးကဲ တနံၤညါ, ဒီနံၤကျၢၤမနၤဟီဟဲက့ၤလၢ မံဘၣ်လၢ 1 နၣ်ရံၣ် 2 နၣ်ရံၣ်နီၤ လဲၤခရံာ်အိၣ်ဖျဲၣ် အမူးသးပှံ ဒီး ကၠီသ့ၣ်ဃံၣ်မး, ဒီးမုၢ်ဂီၤခီဘျီဘၣ်လဲၤလီၤအိၣ်ဖှိၣ်ဒီးလၢမဲၢ်တရံးဒီး ဒီးဟဲက့ၤတုၤတယံာ်တယဲၢ်ဘၣ်နီၤ, တဟါညါအံၤဃီဒီးခရံာ်အိၣ်ဖျဲၣ်လၢကစၢၢ်ခိၣ်လဲၤတကဲလၢၤဘၣ် တချုးလၢၤဘၣ်, မၤပ့ၢ်လၢၤဘၣ်, ဂံၢ်ဘါရၣ်ကါယိၤတဲဝဲနီၤ, တၢ်ပဘၣ်ကွၢ်လီၤတၢ်အိၣ်ဆူၣ်အိၣ်ချ့က့ၤ မ့ၢ်ချုးဒုလဲၣ်, တၢ်တချုးဘၣ်လၢမုၢ်ဟါလံလဲၤတဘၣ်လၢၤက့ဘၣ်, လၢဝၣ်ဒိၣ်ကျိၤနီၢ်ကီၢ်ကၢ်န့ၣ် ယမါအသဝီ ယမံၤပှၢ်သဝီလီၤ. တနံၤညါအံၤလီၤတလဲၤဘၣ်ဘၣ်နီၤ, ဒီး နာ်က့ဃီဒီး ယမါ ယဖိမုၣ် ယဖိခွါ ယလံၤ အဝဲန့ၣ်မ့ၢ်ခၢၣ်စးလၢယကွၢ်စ့ၢ်ကီးလၢအဝဲသ့ၣ်လဲၤဝဲ, ဒီးတၢ်အိၣ်ဖှိၣ်တီၤပျၢ်ဒ့ဒီးသူၣ်စၢ်သးဘီၣ် တကးဒံးဘၣ်ဒီး အဝဲဒၣ်ကၠိဖိသ့ၣ်တဖၣ်လၢဃိၣ်လီၤတြီၤ အဝဲဒၣ်မၤဃူမၤဖိး တဟါညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိသၢခါနၤဧၢနီၤ, အဝဲဒၣ် တၢ်တၢတခါန့ၣ် တၢဒီးခံန့ၣ် ဘၣ်ဃးဝဲဒၣ်လၢလၢဟ့ကဝီၤတၢ်ကစီၣ်, ပကတဲမးလၢ ကိၢ်ကိၢ်လၢၤလၢၤ, တၢတခါန့ၣ် တနံၤညါအံၤလီၤ တၢ်ကစီၣ်ဟးထီၣ်နီၤ, တၢ်ကစီၣ်သန့လၢလၢဟ့ တၢ်ကစီၣ်သန့ဧါလၢ ပတဲဒ်လဲၣ် တၢ်ပၢတၢ်ပြး တၢ်ဂုၤထီၣ်ကသီထီၣ် တၢ်ကစီၣ်သန့ ယကွၢ်တဖျါထီၣ်ဒံးဘၣ်. သနာ်က့ဒီး ယဲဒၣ်ဒီး ဘၣ်သးခုစံးဘျုးဘၣ်ပှၤလၢအဒုးသ့ၣ်ညါယၤ, မ့ၢ်ဝဲဒၣ် ပကတဲဒ်လဲၣ် ပှၤလၢလိၤဘၣ်လၢပဝဲၢ်သ့ၣ်တဖၣ်နီၤ ပှၤလၢသ့ၣ်ညါတၢ်သ့ၣ်တဖၣ်, အဃိန့ၣ် ပစံးဘျုးဘၣ်အီၤဒိၣ်မးနီၤ. ခံမံၤတမံၤန့ၣ် ဘၣ်ဃးလၢလၢဟ့အတၢ်ကစီၣ်စ့ၢ်ကီးလီၤ. သၢမံၤတမံၤန့ၣ် ဘၣ်ဃးဝဲဒၣ်လၢ အပတီၢ်လၢ ခိၣ်နၢ်စ့ၢ်ကီးလၢ ဒူပူၤသဝီပူၤ လၢကီၢ်ကၠီၣ်တဲၣ်ဒီတဘ့ၣ်ညါ ပကတဲမးတၢ်ကစီၣ်မုာ်နီၤ. အိၣ်ခ့ လဲၤဆိလၢတၢ်ကစီၣ်တၢတခါ တၢ်တနံၤညါအံၤန့ၣ် 23 သီ December လါ အဝဲဒၣ်န့ၣ် ပကတဲမး 19 သီန့ၣ် မ့ၢ်ဝဲဒၣ် တၢ်ဂုၤထီၣ်ကသီထီၣ်လၢ ကီၢ်ရ့ၣ် အတၢ်ဂုၤထီၣ်ကသီထီၣ်အ member ပတဲလၢနၢ်ပၢၢ်သ့ဒုး စီၤကၠီန့ၣ်လၢ สมาชิกสภาจังหวัด ဒ်သိးယတဲကိးဘျီဒဲး ယဆိကမိၣ်သးလၢတဘၣ်တဲအါလၢၤဘၣ် ဒီပုၢ်ဝဲၢ်မ့ၢ်ကွၢ်န့ၣ် ကသ့ၣ်ညါဝဲဒၣ် လၢကိးလၢဝါကျိာ်ယတတဲလၢၤဘၣ်နီၤ. အဝဲန့ၣ် ဒီပုၢ်ဝဲၢ်သ့ၣ်ညါလီၤ. လၢဟီၣ်ကဝီၤဝဲလၢအပူၤကွံာ်ယတဲလၢအိၣ်သၢဂၤမ့ၢ်ယါ လၢကလီၤတပြၢလိာ်သး တၢ်တနံၤညါအံၤ မ့ၢ်တၢ်သ့ၣ်မုၢ်နံၤဖးမုၢ်သီလၢအဝဲသ့ၣ်ကလဲၤဒိးဖီၣ်တၢ်ဖး မတၤတဂၤကန့ၢ်ကနၣ်တၢလဲၣ်, မတၤတဂၤကန့ၢ်ကနၣ်ခံလဲၣ်, မတၤတဂၤကန့ၢ်ကနၣ်သၢလဲၣ်, ဒီးအဆၢန့ၣ်ဖျါထီၣ်ဝဲဒၣ်န့ၣ်လီၤ. တၢ်နလဲၤတဘျီဃီဘျီဒီး ယအဲၣ်ဒိးန့ၢ်နီၣ်ဂံၢ် ကနၣ်တၢလီၤန့ၣ် ပှၤတဟ့ၣ်နၤဘၣ် ဒီပုၢ်ဝဲၢ်နီၤ. ယအဲၣ်ဒိးန့ၢ်ကနၣ်ခံလီၤတန့ၢ်ဘၣ်. နကဘၣ်ပာ်ဆှဲးဆှုထီၣ်လံာ်မဲာ်ဖျၢၣ်တၢခံသၢ, နမ့ၢ်လဲၤယဲၢ်ဂၤပှၤမးယဲၢ်ဘ့ၣ်, နဘုးလီၤဒ်အံၤ ထုးထီၣ်. သနာ်က့ဒီး ပတသ့ၣ်ညါဒံးဘၣ်နီၤ, တနံၤညါဃီန့ၣ် ကဲဝဲမ့ၢ်ဝဲဒၣ်တၢတသီ အိၣ်တဘျုးသီညါ, တနံၤညါတီၢ်ပူၤလၢတၢ်ဂုၤထီၣ်ကသီထီၣ်ပကိးလၢစီၤကၠီနီၤ, အဝဲဒၣ် တၢ်ဂုၤထီၣ်ကသီထီၣ်အပှၤမၤတၢ်ဖိလၢကီၢ်ရ့ၣ်ပတီၢ်ညါနီၤ, အဝဲန့ၣ် တၢ်အိးထီၣ်ဝဲဒၣ်တၢ်ကလဲၤခီၣ်ယွ့ဒိးတပြၢသးန့ၣ် တနံၤညါအံၤ နုာ်လီၤဝဲဒၣ်သၢဂၤ လၢဟီၣ်ကဝီၤလၢဟ့, လၢဟ့တမ့ၢ်ဘၣ် ဝံသးစူၤထါစီၤယၤ, ယကတဲမးနီၤ, မ့မ့ၢ်လၢလၢဟ့ဒုး တပူၤတပြၢကလဲၤဝဲဒၣ်လၢ အူဖၣ်လၢမဲၢ်ရမၣ်နီၤ, ကလဲၤဝဲဒၣ် ဖိဖြၣ်မတၤဒ်လဲၣ်ခဲလၢာ်ခဲဆ့ မ့ၢ်ပှၤလီၤပှဲၤဂၤဒုးတသ့ၣ်ညါဘၣ်. ဘၣ်ဆၣ်သနာ်က့ တၢ်ကစီၣ်လၢယဒိးန့ၢ်ဘၣ်အံၤ ယကတဲပၠးဂုာ်ဒီပုၢ်ဝဲၢ်, ယခါမ့ၢ်ဆ့ၣ်ဒီးနၤသပှၢ်တၢၢ်လၢကအိၣ်သၢဂၤက့လီၤ. မ့ၢ်ဆူၣ်ဆူၣ်န့ၣ်လွံၢ်ဂၤ တအါန့ၢ်လွံၢ်ဂၤဘၣ်. အဝဲသ့ၣ် မ့မ့ၢ်လၢ ယတၢ်ပဲာ်ထံနီၤဖး တယၢပၠးကွၢ်န့ၣ် ကအိၣ်နီၢ်ဆါသၢဂၤလီၤ. အဃိသတးန့ၣ် န့ၢ်ဝဲဒၣ် တၢခံသၢန့ၣ်, တၢခံသၢန့ၣ် ကနၣ်အီၤ တမ့ၢ်နီၣ်ဂံၢ်တၢ နီၣ်ဂံၢ်ခံ နီၣ်ဂံၢ်သၢဘၣ် ဒီပုၢ်ဝဲၢ်. ဒီး ထွံၣ်တဒူၣ်အံၤ မိၣ်သးအီၣ်ဆၣ်ဘျီဝဲအ့ၣ်လိာ်သးနၤဧၢ, တဒုးအီၣ်ဘၣ်ဆၣ်ဒံးဘၣ်, အိၣ်ဒီးတဂၤလီၤတဟါညါအံၤ. အဃိန့ၣ် ဘၣ်ဃးလၢ ပတဲဒ်လဲၣ်နီၤ လၢအဝဲသ့ၣ်ပှၤသၢဂၤအံၤ, တၢတဂၤဒ်သိးလၢယတဲဖျါထီၣ်အဂ့ၢ်ပူၤကွံာ်န့ၣ် ပကိးလၢသးပှၢ်ခါဒံနီၤ, သးပှၢ်ခါဒံအမံၤလၢကၠီၣ်တဲၣ်ကျီဒီး ခုနကီ ชาตรี วินิจทอง အဝဲန့ၢ်ဝဲဒၣ်ဖီၣ်တၢ်ဖး န့ၢ်ဝဲဒၣ်ကနါတၢ, အဝဲဒၣ်န့ၣ်မ့ၢ်ပှၤဆိကျိၣ် ပှၤကညီလၢကရူၢ်မဲၣ်စီၤ, ခံဂၤတဂၤန့ၣ်မ့ၢ်ဝဲဒၣ် ကနါခံ န့ၢ်ဝဲဒၣ်ကနါခံန့ၣ် ဒမ်ဒံနီၤ ပဝဲဒၣ်ပပုၢ်ဒ့ကၢ်လံၤလၢ အဝဲဒၣ်အူသူၣ်ကျိတကပၤန့ၣ် ယတသ့ၣ်ညါမံၤနီၢ်ကီၢ်ဘၣ်, တၢ်လၢအကတၢၢ်ခံဂၤလၢအမံၤနီၢ်ကီၢ်န့ၣ် ဘၣ်မနုၤလဲၣ် တၢ်ကစီၣ်တလီၤဒံးဘၣ်. သနာ်က့ ယန့ၢ်ဘၣ်ဆိတၢ်ကစီၣ် လၢအဆိလၢအချ့ လၢပှၤလၢယသ့ၣ်ညါအီၤဒီးအဲၣ်ဘၣ်ယၤသ့ၣ်တဖၣ် ဆှၢဃီၤန့ၢ်ယတၢ်ကစီၣ်နီၤ န့ၢ်ဝဲကနါခံ ဒမ်ဒံန့ၣ်ခီန့ၣ် အိၣ်ဝဲမီချၢၣ်ခံဂၤမ့ၢ်လၢလဲၣ် လၢအူသူၣ်ကျိတၢ်ပၢတကပၤန့ၣ်လီၤနီၤ န့ၢ်ဝဲကနါခံ ဒီးသၢဂၤတဂၤန့ၣ် မ့ၢ်ဝဲဒၣ်ဒံၣ်ခု, ပဒီပုၢ်ဝဲၢ်ဒံၣ်ခု, အဝဲန့ၢ်ဝဲဒၣ်ကနါသၢ အဝဲဒၣ်မ့ၢ်ပှၤမဲၢ်နံၤကျိ အမံၤနီၢ်ကီၢ်ကၢ် ယတသ့ၣ်ညါက့ဘၣ်. အဝဲမ့ၢ်တၢ်ကစီၣ်လၢဟီၣ်ကဝီၤလၢအဲၣ်ဒိးတဲပၠးဂုာ် ဂိၤမီၢ်သကိး ဒီပုၢ်ဝဲၢ်သ့ၣ်တဖၣ်နီၤ လၢအမံၤအိၣ်သၣ်အိၣ်ဝဲဒၣ်လၢ လၢဟ့ ထၣ်စီယါဒီး အိၣ်ဝဲဒၣ်လၢကရူၢ်လၢအမ့ၢ်ဝဲဒၣ်အူသူၣ်ကျိကရူၢ် မဲၣ်စီၤကရူၢ်ဒီး ပကတဲယၤလဲၣ် မဲၣ် ထၣ်စီယါအကရူၢ်, တဘၣ်ဃးမဲၢ်ဝါဘၣ်နီၤ ထၣ်စီယါအကရူၢ်သ့ၣ်တဖၣ်ကသ့ၣ်ညါ ဒီးနီၢ်ကီၢ်န့ၣ် ယမ့ၢ်န့ၢ်တၢ်ကစီၣ်လီၤတံၢ်လီၤဆဲးန့ၣ် ယအဲၣ်ဒိးတဲအါနီၢ်ကဲးတၢ်တၢ် တန့ၢ်တၢ်ကစီၣ်အံၤနီၤ အိၣ်ဝဲပှၤသၢဂၤန့ၣ် န့ၢ်ဝဲတၢခံသၢယါန့ၣ် နာ်က့ကညီဖိကိးဂၤဒဲးလီၤ ယိၤတပၣ်နီတဂၤဘၣ်နီၤ လီၤတပြၢလိာ်သး ဒီး ပသ့ၣ်ညါလီၤ လၢအပူၤကွံာ်ဘၣ်ဃးလၢ ပတဲယၤလဲၣ် အနါယိး အနါယိးအလီၤဝဲဒၣ်န့ၣ် Prime Minister လၢ ဘၣ်ဃးလၢကီၢ်ရ့ၣ်တၢ်ဂုၤထီၣ်ကသီထီၣ် န့ၢ်ဝဲဒၣ်လံ, န့ၢ်ဝဲဒၣ်လၢအပိာ်မုၣ်တဂၤလၢနီၣ်ဂံၢ်တၢတဂၤ, နာ်က့အါစှၤလိာ်သးတဒိၣ်ပသံးဘၣ်. ဒီးယတသ့ၣ်ညါနၢ်ပၢၢ်တသ့ၣ်ညါက့ဘၣ်လၢအဝဲဒၣ်သၢဂၤအံၤ မ့ၢ်ဖးတံၣ် ဖးတံၣ်ဖဲလဲၣ်တဖးတံၣ်ဆှၢအီၤလဲၣ်. ကနါတၢန့ၣ် ခါဒံ, ကနါခံန့ၣ် ဒမ်ဒံ, ကနါသၢန့ၣ် ဒံၣ်ခု, မ့ၢ်အအိၣ်ဖး ဖဲလဲၣ်တဖးလဲၣ်ဒုးတသ့ၣ်ညါဒံးဘၣ်. အဝဲဒၣ်ခဲကီၢ်မ့ၢ်ဟးကျးထီၣ်အတၢ်ဂီၤတၢ်ဖှီၣ်ဒီး ပကသ့ၣ်ညါဒၣ်တၢ်လီၤ. အသိးဆ့ကၤအလီၢ်ကလဲၣ်လၢပာ်ဖျါထီၣ်ပသ့ၣ်ညါဒၣ်တၢ်န့ၣ်လီၤ. ကဘၣ်အိၣ်ဝဲတၢ်တခါအံၤတအိၣ်ဘၣ်တသ့ဘၣ် ခဲအံၤန့ၣ် ဘၣ်ဃးလၢဖးလၢကီၢ်ကၠီၣ်တဲၣ်ပူၤပဒိၣ်အဖးတံၣ်သ့ၣ်တဖၣ် အဝဲနုာ်လီၤဝဲတုၤလၢဒူပူၤသဝီပူၤလီၤ. ကဲနကအဲၣ်ဒိးလီၤခီၣ်ယွ့နသးလၢခိၣ်လၢနၢ်လီၤန့ၣ် နအိၣ်ဒီးယၤန့ၣ် ယကဆီၣ်ထွဲနၤလီၤန့ၣ် တၢ်ဆီၣ်ထွဲစံးတၢ်န့ၣ် လၢသိပှ့ၤချါပှ့ၤတၢ် ကလုာ်ကလုာ်ဒီးတၢ်ထုးထီၣ် poster လၢတၢ်ဂီၤတၢ်ဖှီၣ်သ့ၣ်တဖၣ် အဝဲဒၣ်အံၤတၢ်ကစီၣ်တပျၢ်လီၤဝဲဒံးဘၣ် နာ်က့ဒီး ယကတဲလီၤဆိ ဒ်သိးလၢ ဒီပုၢ်ဝဲၢ်ကညီဖိသ့ၣ်တဖၣ်လၢအိၣ်ဟီၣ်ကဝီၤ တၢ်လီၢ်တၢ်ကျဲလၢကရူၢ်လၢ အူသူၣ်ကျိမ့ၢ်ဂ့ၤ မဲၣ်စီၤမ့ၢ် ထၣ်စီယါမ့ၢ်ဂ့ၤန့ၣ် ကသ့ၣ်ညါဒၣ်ဝဲ န့ၣ်လီၤ. မ့ၢ်ဘၣ်ဃးလၢဖးတံၣ်ခါဒီး အိၣ်ဖးတံၣ်ဒ်လဲၣ် မ့ၢ်ကအိၣ်လၢဖုၣ်အထါလၢ အဝဲဒၣ် ประชารัฐ ဧါ မ့တမ့ၢ်ဘၣ်လၢ ภูมิใจไทย ဧါ မ့တမ့ၢ်ဘၣ်လၢ People's အဖးတံၣ်လၢပကိးလၢ พรรคประชาชน န့ၣ်ဧါဒီး ပတဲတဘၣ်ဘၣ် သနာ်က့ဒီး တယံာ်ဘၣ်ပကထံၣ်ဘၣ်လီၤ. ဒီးမ့ၢ်အိၣ်သနာ်က့ ဖးဖဲလဲၣ်တဖးလဲၣ်တလိၣ်ဘၣ်နီၤ နမ့ၢ်ခိၣ်နၢ် နအဲၣ်ဒိးလီၤ တမ့ၢ်လၢနမၤဟူမံၤဖျါသၣ်နသးလၢ ဒူပူၤသဝီပူၤ ပှၤဒူပှၤသဝီဖိ သၢတၢ်ဘိသၢကရူၢ်န့ၣ် ကဃုထၢနၤ နမၤဟူမံၤဖျါသၣ်သး အကၢ်န့ၣ်တမ့ၢ်ဘၣ်. အခီပညီနအဲၣ်ဒိးကဲထီၣ်ခိၣ်နၢ်ပှၤသဝီဖိအခၢၣ်စး လၢနကလဲၤဃ့န့ၢ်ဝဲဒၣ်စ့တယာ် နကလဲၤမၤလီၤတီၣ်ထီၣ်ဝဲဒၣ်တၢ်ဒီး ဟဲက့ၤမၤလီၤမၢ်ကွံာ်တၢ်ကီတၢ်ခဲသ့ၣ်တဖၣ်လၢ နဟီၣ်ကဝီၤလၢ နကွၢ်ထွဲအီၤန့ၣ်လီၤ. ကတဲမးဒ်န့ၣ်နီၤ အဃိသတးန့ၣ် ကြၢးဘၣ်လၢနလဲၤတၢ်လီၢ်တတီၤတတီၤန့ၣ် နကအိၣ်ဖှိၣ်ပှၤဒူပှၤသဝီဖိဒီးတဲလီၤန vision တၢ်ဆိကမိၣ်ခါဆူညါ ပကတဲမးလၢတၢ်မံမီၢ်မး ခံန့ၣ်န mission နကမၤတၢ်မတၤဒုလဲၣ်. လၢအကဲထီၣ်သးသ့လၢနမူဒါ နလီၢ်နလၤအိၣ်လၢနမၤအီၤကသ့, ဒီးတဘၣ်တဲအီၤအါနီတမံၤန့ၣ် နမၤတသ့ဘၣ် တဘၣ်ကးကီကးယီၢ်တဂ့ၤနီၤ, ခဲကီကကဲထီၣ်တၢ်ကးကီကးယီၢ်လၢအပူၤကွံာ်န့ၣ် အိၣ်အါဒိၣ်မး. အဃိသတးန့ၣ် တဂၤဂ့ၤတဂၤဂ့ၤ ပှၤသၢဂၤအံၤ မ့ၢ်ခိၣ်နၢ်ကီနီၤ မ့ၢ်ခါဒံမ့ၢ်ဂ့ၤ ဒၢဒံမ့ၢ်ဂ့ၤ, အဝဲဒၣ်ဒံၣ်ခုမ့ၢ်ဂ့ၤ နဟဲလၢကိးသဝီဒဲးန့ၣ် နမ့မ့ၢ်ခိၣ်နၢ်လၢ ကၠီၣ်တဲၣ်ကိးဝဲ professional လၢနအဲၣ်ဒိးမၤတၢ်, ဝံသးစူၤကွၢ်လီၤဝဲကျီၢ်နီၤ, မုၢ်အဆံၣ်ယိၤကျီၢ်န့ၣ်, နမ့ၢ်အဲၣ်ဒိးကဲထီၣ်ခၢၣ်စးတပှၢ်တၢၢ်န့ၣ် ကအိၣ်ဖှိၣ်ဒူဖိသဝီဖိဆဲးကျိးလၢသဝီသးပှၢ်နီၤ, ကတိၤလီၤတၢ်, ကတိၤလီၤတၢ်တလိၣ်ကျိၣ်တလိၣ်စ့ဘၣ်. မ့ၢ်တုၤလၢနဘှဲၣ်စ့တဘျီဃီန့ၣ် တုၤလၢနန့ၢ်ကဲခိၣ်ကဲနၢ်န့ၣ် နသးဆီတလဲသးလၢနကမၤတၢ်လၢပှၤအါဂၤအဂီၢ်န့ၣ် အလီၤစှၤဝဲဒၣ်နီၤ, တဲလိၤလိၤလီၤ. စ့ပှၤဘၣ်သးကိးဂၤ ပှၤလီၢ်ကီကိးဂၤဒဲး နမ့ၢ်မၤဒ်န့ၣ်န့ၣ် အဝဲဒၣ်ကမ့ၢ်ဝဲတၢ်မၤဟးဂီၤဝဲ ပကတဲဒ်လဲၣ် လၢကလဲၤထီၣ်လဲၤထီအဂီၢ်န့ၣ် လီၤတသရူးက့ၤဝဲဘၣ်ဃးလၢတၢ်ဃုထၢခိၣ်နၢ်. အဃိသတးန့ၣ် တနီၤနီၤ ပှၤအဲၣ် ဟ့ၣ်ဒံး, တနီၤနီၤပှၤတအဲၣ်ဟ့ၣ်, ဘှဲစ့ တန့ၢ်စၢလိၤလၢဂီၤစ့ခီလီ အလဲၤသးသ့ကန့ၣ်. အဃိသတးန့ၣ် တၢ်လၢအရ့ဒိၣ်န့ၣ် နလဲၤဒူသဝီ တဖျၢၣ်မ့ၢ်တသ့ဘၣ်န့ၣ် ကိးဖှိၣ်ခံဖျၢၣ်သၢဖျၢၣ် ဖဲအိၣ်ဘူးလိာ်သး, ကတိၤလီၤနတၢ်မံမီၢ်တိာ်ပာ် ဒီးနတၢ်လၢတိာ်ကျဲၤလၢနကမၤသ့ၣ်တဖၣ်. အဃိသတးန့ၣ် ဖျါဒၣ်ဝဲစဲစဲဖျါဖျါ တၢ်လၢနမၤသ့ တဲအီၤ, မ့ၢ်တသ့ဘၣ်တဲတဂ့ၤ, အကဲထီၣ်တၢ်ကးကီ, ဒီပုၢ်ဝဲၢ်ကညီဖိသ့ၣ်နီၤ, ယဲယကဲကညီဖိယတဲလိၤလိၤလီၤ. အဃိသတးန့ၣ် ပကတဲမးလၢတယံာ်ဘၣ်ဖျါထီၣ်, ယတဲဆိပာ်စၢၤဒီးဆၢမုၢ်လၢ်လၢ ပှၤလၢအလီၤခီၣ်ယွဲသးသ့ၣ်တဖၣ် ကပလီၢ်ပာ်သးကၠီဒ်နိတဲလီၤတၢ်လံ နဟဲလၢသဝီတီၤပျၢ်ဒံးအမဲရမုၢ် နကအိၣ်ဒီးတၢ်ဆၢကတီၢ်လၢနကကတိၤလီၤတၢ်ဒၣ်ဝဲနီၤ. တနီၤနီၤဒုးတအိၣ်ဘၣ် ကအိၣ်က့ၤလၢကစၢၢ်ခိၣ် ပှၤဟံၣ်ဖိဟံၣ်ဆၣ်ပတတဲဘၣ်မး တၢ်ခါန့ၣ်နီၤ, လီၤဆီဒၣ်တၢ်လၢသဝီလၢအဒိၣ်အဒိၣ်သ့ၣ်တဖၣ်န့ၣ် နကဘၣ်ဟဲပာ်ဖျါထီၣ်နတၢ်ထံၣ်န့ၣ်လီၤ. ပှၤတဂၤဂၤ ပှၤလီၤတၢ်သၢဂၤ အကျါမ့ၢ်တဟဲပာ်ဖျါထီၣ်အတၢ်ထံၣ်ဘၣ်န့ၣ် ယကဟဲပဲာ်ထံနီၤဖးတပျၢ်ဒံး ယကပဲာ်ထံနီၤဖးတပျၢ်ဒံး ဘၣ်မတၤဒ်လၢနပာ်ဖျါတၢ်ထံၣ်တဘူၣ်လဲၣ်. မ့ၢ်ပှၤငါနလီၤခီဧါ, မ့ၢ်နတူၢ်ငါလီၤခီဧါ, မ့တမ့ၢ်ဘၣ်နအဲၣ်ဒိးကဲခီလီခီဧါ, နမ့ၢ်အဲၣ်ဒိးကဲ လၢနကကဲထီၣ် စီၤကၠီတဂၤ စမါဆံးတဂၤန့ၣ် နပာ်ဖျါထီၣ်နတၢ်မံမီၢ်ဒီးတၢ်တိာ်ကျဲၤကဘၣ်ဘူၣ်လၢဒူ ဝဲဒၣ်ဟံၣ်ဖိဃီပူၤ, လီၤဆီဒၣ်တၢ်သဝီလၢအဒိၣ်နီၤ. မ့မ့ၢ်သဝီဆံးဖးဒီးအကီဒိၣ်မး နလဲၤကျဲၤက့ၤနၢၤက့ၤနံၤ လိၣ်လိၣ်ကတုၤန့ၣ် နဘၣ်ဟးက့ၤထီၣ်ကဒီး အတမ့ၢ်တၢ်ညီဘၣ်. အဃိသတးန့ၣ်နီၤ အဝဲဒၣ်အံၤ နမ့ၢ်မၤဒ်န့ၣ် ဒ်သိးလၢနကကၠီကဖီထီၣ်က့ၤ ကညီဖိသ့ၣ်တဖၣ်လၢတၢ်ဆိကမိၣ် ဒီးတၢ်ပဲာ်ထံနီၤဖး တၢ်ဆိကမိၣ်ထံလၢတၢ်ဃုထၢခိၣ်နၢ်, နမ့ၢ်တမၤဒ်န့ၣ်ဘၣ်န့ၣ် ကွၢ်လၢနၤန့ၣ် ယတဲအတဲတသ့နာ်က့ ယအဲၣ်သုကိးဂၤဒဲး, ဘၣ်သးနၢ်ဟူသု အ vision mission သ့ၣ်တဖၣ်က့ၤ လၢတၢ်လွံၢ်နံၣ်လီၤ လွံၢ်နံၣ်တီပူၤလီၤ. ပကတဲမးဒ်န့ၣ်မး အဝဲဒၣ်မ့ၢ်တၢ်ကစီၣ်လၢလၢဟ့ကဝီၤတၢတခါ ခဲအံၤဒီးတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်တၢ်ဒီသဒၢဝဲဒၣ်တၢ်ဆူးတၢ်ဆါကိးဝဲအဟံၣ်ဝါတၢ်ကရၢတၢ်အ့ၣ်လူဒီးဘူးလၢယတဲလၢအပူၤကွံာ်တချံၣ်ပျံၤနီၤ, အဝဲဒၣ်တၢ်ကစီၣ်တခါအံၤဘၣ်တၢ်ပာ်ဖျါထီၣ်အီၤလၢ အလၢဟ့ အတၢ်ဆူၣ်ချ့ဝဲၤကျိၤအဝဲၤလီၢ်ခိၣ်သ့ၣ် ပာ်ဖျါထီၣ်ဖဲ 22 သီဖဲမဟါတနံၤ တဲဝဲဒၣ်ပအဝဲ ပှၤဘၣ်မူဘၣ်ဒါသ့ၣ်တဖၣ်စးထီၣ်လၢသုး ဒီး ပၢၤကီၢ်မ့ၢ်ဂ့ၤဒီး အဝဲဒၣ်ဘၣ်ဃးလၢသဝီသးပှၢ်မ့ၢ်ဂ့ၤ လၢအအိၣ်တၢ်လီၢ်တၢ်ကျဲတၢ်လီၢ်န့ၣ် အိၣ်ဝဲဒၣ် အဝဲ လွံၢ်တီၤ တၢ်လီၢ်တၢတတီၤန့ၣ် မ့ၢ်ဝဲဒၣ်သဝီနီၣ်ဂံၢ်ခံ ဖဲမဲၣ်ကုၣ်မး အဝဲဒၣ်န့ၣ်ဘူးဒီးထံဆၢကီၢ်ဆၢ, သဝီနီၣ်ဂံၢ် 10 မ့ၢ်ဝဲဒၣ် သူမွဲနံၤအသဝီ ဘၣ်ရံမၢနီၤ, သၢန့ၣ်မ့ၢ်ဝဲဒၣ်မဲပာ်, လွံၢ်န့ၣ်မ့ၢ်ဝဲဒၣ်ဟွ့ကလိာ်, တၢ်လီၢ်လွံၢ်တီၤအံၤန့ၣ် မ့ၢ်ဝဲဒၣ်ပှၤထံၣ်ဝဲဒၣ်တၢ်အ့ၣ်လူဒီးဘူးအီၤတၢ်ဆါအဃၢ်န့ၣ် ဟဲကုၢ်ထီၣ်ဝဲအသးအဃိသတးန့ၣ် ကီၢ်ကၠီၣ်တဲၣ်ဘၣ်ဒီသဒၢဝဲ ဒီးပံးဝဲဒၣ်ကျဲလၢပှၤကနုာ်ဃီၤလဲၤထီၣ်က့ၤလီၤသ့ၣ်တဖၣ်ခဲလၢာ်ခဲဆ့ မ့မ့ၢ်လၢတၢ်လိၣ်ဒိၣ်နီၢ်ကီၢ်ဒီးကဘၣ်ပျံၤခံပူၤဒီပုၢ်ဝဲၢ်, တၢ်ပျံၤခံပူၤခါန့ၣ် မ့ၢ်ဘၣ်ခိးပှဲၤမ့ၢ်နံၤလဲၣ်သ့ၣ်ညါဘၣ်နီၤ, ပှၤပျံၤနခံပူၤဒီးဘဲ ဝံၤဘျီပှၤက့ၤကၠီၤလီၤဒီးကသံၣ်ထံပှၤဘၣ်ကွၢ်ပၠးဝဲဒၣ်လၢ မၤပလူၤမူနီၤမး နတၢ်ဃၢ်အိၣ်အတအိၣ်ဘၣ်ကန့ၣ်မး, တၢ်တခါအံၤန့ၣ် လီၤပျံၤဒိၣ်မး, အလီၤမၢ်ကွံာ်ဝဲအနံၣ် 20 30 လံ ပီဟဲပြူထီၣ်ကဒီးခါခါအံၤလီၤ. အဝဲဒၣ်န့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်အ homework လၢ border China အတၢ်လီၢ်သ့ၣ်တဖၣ်လၢကဘၣ်ကဟုကယာ်ဝဲတုၤလၢန့ၣ်, ကဘၣ် control ဝဲတၢ်ဆါတခါတုၤလၢန့ၣ်, အဃိသတးန့ၣ် ပှၤဘၣ်မူဘၣ်ဒါလၢ ကီၢ်ရ့ၣ်လၢဟ့န့ၣ် သးထီၣ်လၢသုးဒီး ပကီၢ်မ့ၢ်ဂ့ၤဒီးကသံၣ်သရၣ် ခဲလၢာ်ခဲဆ့န့ၣ် အဝဲသ့ၣ်ဘၣ်ဟံးဝဲဒၣ်တၢ်ဘံၣ်တၢ်ဘၢဒီးဘၣ်မၤကွၢ်လီၤတံၢ်လီၤဆဲးန့ၣ်လီၤ. တဲဝဲဒၣ်ကဲထီၣ်သးလၢ ကီၢ်ပယီၤ တၢ်ဟဲဘၣ်ကးန့ၣ်ဟဲဝဲသးလၢန့ၣ်နီၤ. တၢ်တခါအံၤ တၢ်ဆါမိၢ်ပှၢ်တခါအံၤန့ၣ် အကဲဝဲဒၣ် virus တ့ၢ်ဒီး bacteria က့ၤ ကျီၣ်ကျဲလိာ်သးခံခါ, ဘၣ်ဆၣ်သနာ်က့ ပှၤလၢအကကၠီၣ်ခီတၢ်ဆါန့ၣ်န့ၣ် တဲဝဲဒၣ်သးဘုလါနၤဧၢ, သးဘံလါ တနီၤနီၤကိးသးဘုလါနီၤ. အဒိ နအီၣ်တၢ်ဝံၤနတကျၢၢ်ဘၢဘၣ်, မ့မ့ၢ်တခီ နအီၣ်မ့ၤလီၤ ကိၢ်ကိၢ်လၢၤလၢၤလီၤ. နာ်က့သးဘုလါလၢပှၤဒၢးတဖျၢၣ်န့ၣ် အဝဲအခီၣ်န့ၣ် တၢ်တသ့ဃၢၤဝဲဒီးတၢ်သးဘုလါန့ၣ် လဲၤကၠီၣ်လီၤလၢပှၤအ့ၣ်ကျါလၢ အတၢ်ဆူးတၢ်ဆါဃၣ်ကျါ ဟဲက့ၤဝဲကၠီၣ်လီၤလၢနမ့ၤခိၣ်နတၢ်အီၣ်ခိၣ်, တုၤလၢနအီၣ်ဘျီန့ၣ် အဝဲတၢ်ဆါဃၣ်တကဲလီၤ, အဝဲပိာ်ဖးထီၣ်တထံၣ်ဃီဃီန့ၣ် အဝဲဂုၤထီၣ်ကသီထီၣ်ဝဲဒၣ်နီၤ, ကဲထီၣ်က့ၤဝဲတၢ်အ့ၣ်လူဒီးဘူးအတၢ်ဆါ, ဘၣ်တၢ်ဟ့ၣ်အီၤတၢ်ရ့ဒိၣ်ဒိၣ်မးလၢလၢဟ့ခါအံၤနီၤ. ပကတဲမးနီၢ်ကီၢ်ဒီး တဘျုးတီၤပာ်ပလီၢ်နာ်က့ တၢ်လၢအဟဲထီၣ်သးသ့ၣ်တဖၣ်န့ၣ် ပှၤဘၣ် ပှၤဆိးက့ဝဲဒၣ်လၢအ့ၣ်လူန့ၣ် အဂၤ 300, သနာ်က့န့ၣ် သံခံဂၤက့လီၤနၤ ချုးတၢ်ဆါဟံၣ်ယံၤနီၤ. ပတဲမးလၢကျၢၢ်ခဲလၢာ်ခဲဆ့နီၤ, မ့ၢ်တၢ်ဆါတခါလၢအလီၤပျံၤ, လူၤကသံၣ်သရၣ်တချုးဘၣ် နမ့ၢ်ဘၣ်ဟးလၢခီၣ် တၢ်လီၢ်မ့ၢ် ဘၣ်ဟးလၢကါနာ်က့သ့ၣ်ဂ့ၤ မ့ၢ်တကၠီၤစူၤဒီးတၢ်ဆါဟံၣ်နီၤ. ကဲ ပတဲတၢ်ကစီၣ်ဒုး မုၢ်ကီၢ်တခါဒီး တၢတခါဒုးကနၣ် မုၢ်စဲးဘၣ်ဃးလၢခိၣ်နၢ်ကလီၤတပြၢသးခံခါတခါန့ၣ် ဘၣ်ဃးလၢ တၢ်သးအုးတၢ်အ့ၣ်လူတၢ်ဒီသဒၢ အကတၢၢ်တခါန့ၣ်မ့ၢ်ဝဲဒၣ် တၢ်သးခုနၤဧၢ, ဘၣ်ဃးလၢသဝီသးပှၢ်လၢ အဝဲကီၢ်ကၠီၣ်တဲၣ်ပူၤမး ပကတဲမးလၢကီၢ်ကၠီၣ်တဲၣ်ပူၤလီၤ. ယဆိကမိၣ်သးလၢ Myanmar ဒုး တဟ့ၣ်ဝဲတမီၢ်အံၤဘၣ်နီၤ, တဟ့ၣ်ဝဲတၢ်ခွဲးတၢ်ယာ်တမီၢ်အံၤဘၣ်. မ့မ့ၢ်လၢကီၢ်ကၠီၣ်တဲၣ်ပူၤခီဒုး အလီၤတံၢ်တအိၣ်ဒံးဘၣ်မး ကဒုးဟ့ၣ်ဝဲမုၢ်နံၤမုၢ်သီကပာ်ပနီၣ်ဝဲဒုး အလီၤတံၢ်တအိၣ်ဘၣ်. ဘၣ်ဆၣ်သနာ်က့နီၤ စးထီၣ်ဝဲဒၣ်လံနီၤ ဒီးကူၣ်သ့ ဟဲဝံသးစူၤဝဲဒၣ်ဆူၣ်ချ့ဝဲၤကျိၤအပှၤမုၢ်သးမၤကလီန့ၣ် ပဒိၣ်ဟ့ၣ်ဝဲခွဲးယာ်လၢ ကလဲၤဟံးလိဝဲပဒိၣ်စ့ ဒီးပဒိၣ်န့ၣ်ကနုာ်က့ၤဝဲဒၣ်လၢ အတၢ်ဆီၣ်ထွဲ တမ့ၢ်လါလဲဘၣ်နီၤ တၢ်ဆီၣ်ထွဲလၢတဆံးတက့ၢ် 2000 အိ 5000 အိ အခါခါအံၤန့ၣ် လၢသဝီသးပှၢ်ဒီးကရူၢ်ခိၣ်န့ၣ် တၢ်ကစီၣ်န့ၣ် ဘၣ်တၢ် ပတဲဒ်လဲၣ်နီၤ ပဒိၣ်အတၢ်ဆၢတဲာ်န့ၣ် မ့ၢ်ဝဲဒၣ်ကဒုးလိဝဲဒၣ် ဖုကရူၢ် ပကကိးမး ဖုကရူၢ် အဝဲတခါန့ၣ် မ့မ့ၢ်လၢ ဒီပုၢ်ဝဲၢ်လၢကံၢ်မဲလၢ ရှ့ငါကိးဝဲ ပီၣ်လူၤ ပီၣ်လူၤ ဖုယဲၢ်ဘၣ် သဝီသးပှၢ် အဝဲအိၣ်ဒီးတၢ်ခွဲးတၢ်ယာ်လၢကလဲၤဟံးလိစ့လၢပဒိၣ်လၢ bank လၢပဘၣ်ဃးလၢပဒိၣ်တၢ်န့ၣ်တဂၤတကလီၢ် ပှၤတဃ့ကိၢ်ဃ့ဂီၤက့ၤနၤဘၣ် ပှၤကထုးက့ၤလၢနလါလဲတလါ ထံန့ၣ်ထံန့ၣ် ကန့ၣ်မး အဃိသတးန့ၣ် ယပာ်မးလၢမ့ၢ်တၢ်ကစီၣ်အမုာ်လၢပှၤတနီၤနီၤလၢအဲၣ်ဒိးသူကျိၣ်သူစ့ ကမၤအီၣ်ဘုခ့ကျိာ် ကငါပျဲၢ်ဒီးလဲၤထုးထီၣ်ညီပှၤဟံးမတၤဒ်လဲၣ် အဝဲဒၣ်န့ၣ်မ့ၢ်တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. နာ်က့ဒီးပှၤလၢအကျိၣ်အိၣ်စ့အိၣ်ပီၣ်လူၤမ့ၢ်ဂ့ၤ ကရူၢ်ခိၣ်မ့ၢ်ဂ့ၤလၢအကျိၣ်စ့အိၣ်တဒူၣ်ဒီး ယဆိကမိၣ်သးလၢ အတလီၤကီဝဲဘၣ်ဒီးကအိၣ်မး ကဲကီကကဲထီၣ်ဒ့ၣ်ကမၢ် အဝဲမ့ၢ်တၢ်ကစီၣ်သၢခါ ဖုကီၢ်ဖိဒုတကးဘၣ်နီၤ ဟဲပဲာ်ထံနီၤဖးတကဲးဒီးထီထီၣ်တကဲးဝံသးစူၤလီၤ တၢ်ဂ့ၢ်တဆဲးတဲာ်ဘၣ်ဒီးယၤန့ၣ် ယတဲဒၣ်တၢ်ဂ့ၢ်မ့ၢ်တဆဲးတဲာ်ဘၣ် အဘၣ်ယၤတမုာ်က့ဘၣ်နီၤ ဒီပုၢ်ဝဲၢ် အတစ့ဘၣ် စံးဘျုးသုအဒိၣ်အါကိးဒံကိးဂၤ တၢ်ထံတၢ်တီ အယွၤကဆိၣ်ဂ့ၤဒီးမၤပှဲၤက့ၤ ဒီပုၢ်ဝဲၢ်လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ်, ဆၢဂ့ၤသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.